မ့မ့ၢ်တၢ်ဂ့ၢ်ဃီန့ၣ် ဟဲကဲထီၣ်သးဒ်အံၤနီၤ, ပပှၤန့ၣ် အဝဲဆီလီၤဝဲဒၣ်တြဲၤဖဲ ပှၢ်သိခိၣ်ဒီးမဲာ်စံခံအဘၢၣ်စၢၤဖဲန့ၣ်တတီၤလၢတၢ်တမံတမီၤဝဲဒၣ် ပာ်လ့လိၤလ့ထီၣ်ဘၣ်ထွဲဒီးတၢ်ကၠီၣ်ခီဝဲဒၣ် တထံၣ်မူၤဘှီးသးန့ၣ် အိၣ်ဝဲတဒိၣ်တဆံးညါန့ၣ်အဃိဒီး ပဆီလီၤတြဲၤဖဲန့ၣ် လၢတၢ်တမံတမီၤဝဲပှၤကၠီၣ်ခီတၢ်ဒ်န့ၣ် မ့ၢ်အိၣ်ဝဲဒၣ်တၢ်ဟံးဂ့ၢ်ဝီန့ၣ် လီၤဒီး လၢဒ့ၣ်နၢ်ဖီခိၣ်န့ၣ်န့ၣ် ပယီၤပဒိၣ်သုးလၢ အမ့ၢ်ဝဲဒၣ် ယတခ အပှၤတၢ်မၣ် 2 2 နီၤ အဖီလာ်န့ၣ်န့ၣ် ခမရ 613 လၢအအိၣ် ဟံးန့ၢ်တၢ်လီၢ်ဖဲမီလီၤဖိစခါန့ၣ် အဝဲ ဃ့ဝဲဒၣ်လၢကလဲၤဝဲဒၣ်လၢ ကွ့နလး လၢပကိးလၢတရီပူၤန့ၣ် ကလဲၤဝဲလၢန့ၣ်, ဒီးမ့ၢ်လဲၤန့ၣ် ကဘၣ်လဲၤဝဲကျဲဖဲ ပပှၤဆီလီၤသးတြဲၤန့ၣ်လီၤ. လီၤန့ၣ် ပပှၤတဂၤန့ၣ် တဲအီၤလၢလဲၤတဂ့ၤ, ပတဟ့ၣ်သုတၢ်ပျဲဘၣ်, သုတၢ်န့ၣ် ပတၢ်ပာ်ပနီၣ်တလၢဖးယံၤဖးယီၤယါန့ၣ် ပပျဲသုတသ့ဘၣ်, ပတပျဲဘၣ်ယါန့ၣ်. လီၤဒီး အဝဲသ့ၣ်အီၤန့ၣ် တဲဝဲဒၣ်လၢ တသ့ဘၣ်, တၢ်ဘၣ်လဲၤလီၤ, တၢ်ခိၣ်နၢ်လၢတၢ်ဖီခိၣ်နဲၣ်လီၤတၢ်လၢတၢ်ဘၣ်လဲၤအဃိန့ၣ် တၢ်ဘၣ်လဲၤလီၤ. လီၤန့ၣ် အဝဲသ့ၣ်တဲ တဲနၤတသ့ဘၣ်, ပတပျဲဘၣ်, တဲပျဲအံၤတပျဲအံၤ တၢ်ဘၣ်လဲၤလီၤ. ဒီးမ့ၢ်ကန့ၣ်အီၤ နမ့ၢ်ဟဲဒုးဝဲပခးနၤလီၤ. တဲမ့ၢ်ခးဘၣ်ပခးနၤက့ၤ တဲဝဲဒၣ်န့ၣ်. လီၤဒီး လၢ ခမရ 613 န့ၣ်န့ၣ် အဝဲ နီၤဖးလီၤသးခံဖုဘျီဒီး အဝဲလဲၤလီၤ. လဲၤဘျီဒီး ဆါဝဲဒ်သိးလဲၤကဝီၤဝဲဒၣ် ပပှၤလၢအအိၣ်လၢတြဲၤတခါန့ၣ်န့ၣ် လဲၤကဝီၤဝဲဒ်န့ၣ်ဘျီဒီး လဲၤဝဲခံဖုန့ၣ် လဲၤဝဲလၢဖၢခိၣ်ဖုဖၢလာ်ဖုဒ်န့ၣ် ဘျီဒီး လဲၤတုၤလၢတြဲၤ လဲၤတုၤလၢ ဃ့မး တဲဘၣ်ဒူၣ်ဒီးဃ့ယါန့ၣ် လဲၤတုၤဝဲလၢဃ့ဘျီဒီး ပပှၤခးအီၤလီၤ. ပပှၤခးအီၤဘျီဒီး ပပှၤန့ၣ် တမ့ၢ်လၢအနီၣ်ဂံၢ်နီၣ်ဒွးအါဘၣ် အိၣ်ဒၣ်ခံဆဲၣ်ဂၤယါန့ၣ်အဃိန့ၣ်ဒီး ခးလိာ်သးဖဲန့ၣ် ကတံာ်တာ်ဝဲဒၣ် 10 မံးနံး မံးနံး 20 ခိၣ်ဃၢၤဖဲန့ၣ်ဒီး ပပှၤတၢ်ထုးဝံၤသးဒီး အဝဲသ့ၣ်နုာ်လီၤလီၤ. အဝဲသ့ၣ်နုာ်လီၤဘျီန့ၣ်န့ၣ် ဒွဲၣ်ကွံာ်ဝဲဒၣ် က့အဒဲမတၤဒီး အဝဲန့ၣ် ပာ်ဖှိၣ်တၢ်မံဒဲမတၤကန့ၣ်ဘျီဒီး အဝဲ ဒွဲၣ်ဒၣ်ဝံၤဒီး က့ၤကဒါက့ၤလၢကျဲမုၢ်ခိၣ်န့ၣ် တၢ်ဘၣ်ဒိဘၣ်ထံးအီၤဒုး လၢပပှၤ အိၣ်လၢတြဲၤသ့ၣ်တဖၣ်အီၤဒုး တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်. အဝဲန့ၣ် မ့မ့ၢ်လၢ ပယီၤသုးတဖၣ်အီၤဒုး သဝီဖိတၢ်တဲဖီခိၣ်ဝဲတဲဘၣ်ဒိသၢဂၤ, ဘၣ်ဒိသၢဂၤ ဘၣ်ဆၣ်သနာ်က့န့ၣ်န့ၣ် လၢအက့ၤဆှၢလီၤဝဲလၢ ကမၤမီအီၤဒုးလၢ ပဟ့ၣ်ပှၤတၢ်ကစီၣ်လၢကမၤမီအီၤဒုး တဲဘၣ်ထံၣ်ဝဲ အဘၣ်ဒိခံဂၤမးတဲဝဲ. အဃိန့ၣ် အဝဲတဂၤဟီမ့ၢ် ကဲထီၣ်သးဒ်လဲၣ်အီၤဒီး ပတသ့ၣ်ညါဘၣ်. ဒီးတၢ်ကဲထီၣ်သးအီၤန့ၣ်န့ၣ် မ့ၢ်ဝဲဒၣ်ဖဲမဟါတနံၤ 15 သီ 12 နၣ်ရံၣ် အမံးနံး 30 ဖဲန့ၣ် တၢ်ကဲထီၣ်သးဖဲန့ၣ်နီၤ အဆၢကတီၢ်န့ၣ် ပပှၤအီၤဒုးမ့ၢ်ဝဲဒၣ် သုးရ့ၣ် 102, သုးရ့ၣ် 102 သုးဒ့သၢအပှၤတယဲၢ်ဒီး ပာ်ဖှိၣ်သးဒီး လ့ဖိထၣ်ကရူၢ်ဘံၣ်ဘၢ စှၤဂၤမးန့ၣ်.